က့ၤပသရၣ်ဒိၣ် လၢဟ့ၣ်ယၤတၢ်ဆၢကတီၢ်လၢမုၢ်ဂီၤနၣ်ရံၣ်ဒ်သိးအံၤန့ၣ်လီၤ. မုၢ်တဂီၤနၣ်ရံၣ်အံၤနီၤ, ယသးအိၣ်မၤလိသကိးကစၢ်ယွၤကလုၢ်ကထါတတီၤ, ဒ်ယနီၢ်ကစၢ်ဒၣ်ယဲ ယဒိးန့ၢ်တၢ်ဂံၢ်တၢ်ဘါ လၢတနံၤညါအံၤအသိး, ဒီးယဆၢလၢ ပဝဲမုၢ်တဂီၤနၣ်ရံၣ်ခဲအံၤ ကိးဂၤဒဲးစ့ၢ်ကီး ပကဒိးန့ၢ်ဘၣ်စ့ၢ်ကီး သးတၢ်ဂံၢ်တၢ်ဘါန့ၣ်လီၤ. မုၢ်တဂီၤညါအံၤ ယအဲၣ်ဒိးဆိကမိၣ်သကိး တၢ်ဂ့ၢ်လၢအဘၣ်ထွဲဒီး တၢ်နာ်, တၢ်နာ်, တၢ်လၢတၢ်နာ်တခါန့ၣ် မ့ၢ်တၢ်လၢအကါဒိၣ်ကတၢၢ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, ဒီးပကတိၤအီၤန့ၣ် ညီဒိၣ်မး, ညီညီဖိလီၤ ပကတိၤအီၤ, လီၤဆီဒၣ်တၢ် ပဝဲလၢအမ့ၢ် ပကစံးတ့ၢ်မးလၢတၢ်ဘူၣ်တၢ်ဘါအခိၣ်အနၢ်သ့ၣ်တဖၣ်န့ၣ်, နာ်ကစၢ်ယွၤ, နာ်ကစၢ်ယွၤညီ, ဘၣ်ဆၣ်သနာ်က့န့ၣ် လၢပကဒုးနဲၣ်ဖျါထီၣ်အီၤ ပကအိၣ်မူထွဲအီၤန့ၣ် တမ့ၢ်တၢ်လၢအညီဘၣ်. ပှၤမ့ၢ်တဲပှၤလၢ အီၤ လဲၤက့ၤ, အဝဲန့ၣ် ပဂဲၤဆၢထၢၣ်မၤအီၤ တဘျီဃီတဘျီဃီန့ၣ် ညီ, မ့မ့ၢ်တၢ်လၢအဘၣ်ထွဲဒီးတၢ်နာ်တခါအံၤန့ၣ် ပကလီၣ်ဖျါထီၣ်အီၤ ပကအိၣ်မူအီၤန့ၣ် မ့ၢ်တၢ်လၢအကီဒိၣ်မးန့ၣ်လီၤ. လံာ်လူၤကၣ်အဆၢဒိၣ် 8 အဆၢဖိ 25 န့ၣ်, စးထီၣ်လၢအဆၢဖိ 22 ဒီးတုၤလၢ 25 န့ၣ်, ပာ်ဖျါထီၣ်ဝဲဒၣ် လၢကဘီတဘ့ၣ်အပူၤန့ၣ် ပှၤအိၣ်ဝဲဒၣ်ခံမျိုးဘၣ်, ခံကလုာ်. ပှၤတၢတကလုာ်န့ၣ်မ့ၢ် အပျဲၢ်အဘီၣ်, ကစၢ်ယ့ၣ်ၡူးခရံာ်အပျဲၢ်အဘီၣ်. ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် မ့ၢ်ပှၤလၢကစၢ်ယ့ၣ်ၡူးခရံာ်ဃုထၢအီၤ, ပိာ်ကစၢ်ယ့ၣ်ၡူးခရံာ်အခံဘူးဘူးတံၢ်တံၢ်, ဒီးထီဘိန့ၣ်ထီဘိ ဒီးထီဘိန့ၣ်ထံၣ် ကစၢ်ယ့ၣ်ၡူးခရံာ်အတၢ်မ့ၢ်တၢ်သ့ၣ်တဖၣ်, ကစၢ်ယ့ၣ်ၡူးခရံာ်မ့ၢ်တၢ်မနုၤလဲၣ်န့ၣ်သ့ၣ်ညါဝဲဒၣ်. ဒီးမ့မ့ၢ်ခံခါခံဂၤတဂၤဒ်မ့ၢ်ဒၣ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်န့ၣ်မ့ၢ် တၢ်ဘၣ်တ့ခဲလၢာ်အကစၢ်, မ့ၢ်ပီၣ်လဲၣ်ကစၢ်, မ့ၢ်ကလံၤမုၢ်ကစၢ်. ဒီးဆၢကတီၢ်ဖဲအံၤန့ၣ် အဝဲသ့ၣ်ဒိးသကိးကဘီတဘ့ၣ်ဃီ လၢပီၣ်လဲၣ်ပူၤလီၤ. ဖဲဆၢကတီၢ်ဝဲအံၤန့ၣ် ကလံၤမုၢ်ဟဲအူတၢ်, ဆူၣ်ဒိၣ်မးလီၤ, ဆူၣ်ဒိၣ်မးလီၤ. ဒီးကဘီန့ၣ် ကလီၤဘျၢတ့ၢ်လီၤ, ကလီၤဘျၢမးဘၣ်မးအသးလီၤ. ဖဲန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ပျံၤတၢ်လီၤ. ပျံၤတၢ်ဘၣ်ယိၣ်ဝဲဒၣ်လၢကသံလီၤ. လဲၤကိးပၢၢ်ထီၣ်ဝဲဒၣ်ကစၢ်, ကစၢ်န့ၣ်မံသပ့ၤဘၣ်အသး, လဲၤကိးပၢၢ်ထီၣ်ကစၢ်, ကစၢ်ယ့ၣ်ၡူးခရံာ်ပၢၢ်ထီၣ်ဒီး မၤတၢ်မနုၤလဲၣ်, တဒူပီၣ်လဲၣ်တဘျီဃီဘၣ်. ကစၢ်ယ့ၣ်ၡူးခရံာ်ပၢၢ်ထီၣ်တဘျီဃီန့ၣ် ကွၢ်ဃီၤအဝဲသ့ၣ်တဲဝဲဒၣ် သုတၢ်နာ်အိၣ်ဖဲလဲၣ်, သုတၢ်နာ်အိၣ်ဖဲလဲၣ်. အဝဲအံၤမ့ၢ် တၢ်လၢပဘၣ်ဆိကမိၣ်သကိးက့ၤအီၤလၢမုၢ်တနံၤညါအံၤ, တနံၤညါအံၤ ပဒိးသကိးကဘီဒီး ကစၢ်ယ့ၣ်ၡူးခရံာ်တဘ့ၣ်ဃီလီၤ. ကလံၤမုၢ်ဟဲအူတၢ်လီၤ. လီၤပျံၤဒိၣ်မးလီၤ. ကစၢ်ယ့ၣ်ၡူးခရံာ် သံကွၢ်နၤဒီးယၤလီၤ. သုတၢ်နာ်အိၣ်ဖဲလဲၣ်. ယဖးဘၣ်လၢပသရၣ်ဖးဒိၣ်သရၣ်ဆိကွဲးလံာ်အပူၤ, ဒီးပာ်ဖျါထီၣ်ဝဲဒၣ်တၢ်ဂ့ၢ်တခါလၢအမ့ၢ်ဝဲဒၣ် မိတ္ထီလာ်ကဆရာကတော် သရၣ်အမၢလၢဝ့ၢ်မိတ္ထီလာ် စံးဝဲဒၣ် တၢ်မၤအသးလၢ 1942 နံၣ်န့ၣ် ဖုၣ်ခီၣ်သ့ၣ်တဖၣ်ဟဲနုာ်လီၤဆူကီၢ်ပယီၤဒီးပၢကီၢ်ပယီၤ, ဒီးမ့ၢ်တၢ်ဆၢကတီၢ်လၢတၢ်ဟးဂီၤအဆၢကတီၢ်, ခူဝ့ၢ်ဟးဂီၤ, မိတ္ထီလာ်အဝ့ၢ်န့ၣ်ဟးဂီၤဒီး ဆၢကတီၢ်ဖဲန့ၣ် တၢ်အိၣ်ဖှိၣ်သရၣ်ဒီးအမါ တၢ်အိၣ်ဖှိၣ်သရၣ်ဟံၣ်ဖိဃီဖိန့ၣ် အဝဲသ့ၣ်ဘၣ်ထီထီၣ်ဃ့ဝဲဒၣ်ဒီး လဲၤအိၣ်ဝဲဒၣ်လၢ ကိးဒၣ်လၢဝ့ၢ်ဖိတဝ့ၢ်လၢအမ့ၢ်ဒၣ်သဲဒီ ယံၤ, စီၤစုၤယံၤဒီးဝ့ၢ်မဲထံလၣ်အမံၤလၢ် 20, ဒီးတၢ်အိၣ်ဖှိၣ်သရၣ်န့ၣ် လဲၤအိၣ်ဖဲန့ၣ်တၢ်ကီတၢ်ခဲဒိၣ်မးလီၤ. ဖိလံၤဆၢန့ၣ် လီၤမုၢ်ပြံပြါအဝဲစ့ၢ်ကီး ဒ်သိးစိၤဆၢကတီၢ်ခဲအံၤ ဘၣ်မၤတၢ်မနုၤ ဘၣ်ဆါအီလၣ်ဖးထံ, တၢ်အိၣ်ဖှိၣ်သရၣ်န့ၣ် ဘၣ်ဆါအီလၣ်ဖးထံ, မ့ၢ်တဆါအီလၣ်ဖးထံန့ၣ်ဒီး အဝဲန့ၣ် တၢ်ကီတၢ်ခဲလၢဟံၣ်ဖိဃီဖိအဂီၢ်လီၤ. ဘၣ်တနံၤတခီန့ၣ်န့ၣ် သဝီသးပှၢ်ဟဲ, သဝီသးပှၢ်ဟဲ, သဝီသးပှၢ်အမံၤမ့ၢ်ဝဲဒၣ်ကိၣ်အူမီၤ ဟဲတဲဝဲဒၣ်, သရၣ်ဒီးသရၣ်မုၣ်ဧၢ, သုဟဲအိၣ်လၢဖဲအံၤဒီးပသးခုဒိၣ်မးလီၤ. ယပာ်ကဲဘၣ်သုဒိၣ်မးလီၤ. ယယူးယီၣ်ဘၣ်သုဒိၣ်မးလီၤ. ယအဲၣ်ဘၣ်သုဒိၣ်မးလီၤ. ခဲအံၤန့ၣ် ယဟဲစ့ၢ်ကီးန့ၣ် ယအဲၣ်ဒိးမၤစၢၤသုတၢ်လီၤ. ယသးအိၣ်သုလီၤ. သရၣ်သရၣ်မုၣ်သံကွၢ်အီၤတၢ်ဂ့ၢ်မနုၤလဲၣ်. ခဲအံၤန့ၣ်န့ၣ် ယဟဲထၢဝဲဒၣ် ပကတဲလၢ သန်းခေါင်စာရင်း စရီပတီၢ်လၢအဘၣ်ထွဲဒီးထံဖိကီၢ်ဖိအမံၤအသၣ် လၢတၢ်မၤနီၣ်မၤဃါ ပာ်ပနီၣ်အီၤ သတးဒီး လၢစရီတဘ့ၣ်အံၤအပူၤန့ၣ် တၢ်ဘူၣ်တၢ်ဘါ အမံၤအသၣ်အနံၣ်လါအမိၢ်ပၢ်မံၤ တၢ်ဘူၣ်တၢ်ဘါအလီၢ်န့ၣ် လၢခရံာ်ဖိအလီၢ်န့ၣ် ယအဲၣ်ဒိးဖဲန့ၣ်လၢ တၢ်ဘူၣ်တၢ်ဘါအဂုၤအဂၤတခါခါလီၤ. ပတဲလၢ Buddhism မ့ၢ်ကသ့ဧါ, ဘၣ်မနုၤလဲၣ်န့ၣ် ပမ့ၢ်ဖၢနုာ်လၢခရံာ်ဖိန့ၣ် မ့ၢ်တၢ်လီၤပျံၤလီၤဘၣ်ယိၣ်ဒိၣ်မးလၢသုဂီၢ်လီၤ. ဘၣ်မနုၤလဲၣ် ဖုခီသ့ၣ်တဖၣ်န့ၣ် ဟးလူၤဒီးမၤသံဝဲဒၣ်ပှၤခရံာ်ဖိ, ကီၢ်လီၤဝါန့ၣ်ဟးထီၣ်န့ၣ် ကီၢ်လီၤဝါဟးထီၣ်, ဒီးပှၤလၢအဘါခရံာ်သ့ၣ်တဖၣ်န့ၣ် ဘၣ်တၢ်ပာ်အီၤဒ်ကီၢ်လီၤဝါ ကီၢ်လၤအပှၤသ့ၣ်တဖၣ်အဃိသတးန့ၣ် မ့ၢ်တၢ်လီၤဘၣ်ယိၣ်ဒိၣ်မးလီၤ. မ့ၢ်ကသ့ဧါ. သးသမူတၢ်ဘၣ်ယိၣ်အိၣ် ဖဲန့ၣ်န့ၣ် သရၣ်အမၢ သရၣ်အမါန့ၣ် တဲဝဲဒၣ် အသးအိၣ်ဒၣ်နံၣ် 30 ဖိလီၤ. ဂဲၤဆၢထၢၣ်တဘျီဃီန့ၣ် တၢ်ဘျုးဒိၣ်မးလီၤ သဝီသးပှၢ်ကိၣ်အူမီၤဧၢ, တၢ်ဘျုးလီၤ. ပစံးဘျုးနၤဒိၣ်မးလၢနအဲၣ်ပှၤနသးအိၣ်ပှၤလီၤ. ယအဲၣ်ဒိးတဲတၢ်တမံၤလီၤ. မ့မ့ၢ်လၢတၢ်ဘူၣ်တၢ်ဘါအလီၢ်န့ၣ် ဖၢနုာ်စ့ၢ်ကီး လၢပှၤခရံာ်ဖိဟီ တဲဝဲဒၣ် ပမ့ၢ်အိၣ်ကွဲးလီၤသးလၢပှၤခရံာ်ဖိအဃိဒီး ပှၤမ့ၢ်ဟဲဒီၣ်တဲာ်ပကိးန့ၣ် ကဒီၣ်တဲာ်ဒၣ်ဝဲပဟံၣ်ဖိဃီဖိ လွံၢ်ဂၤစလၢာ်တက့ၢ်. ပကသံဒူဒူလီၤ. သဝီသးပှၢ်မၤတၢ်မနုၤမးတသ့ဘၣ်, ဘၣ်ကိၢ်ဘၣ်ဂီၤလၢအဝဲသ့ၣ်အဂီၢ်, မၤတၢ်မနုၤမးတသ့ဘၣ်ဒီး ခီဖျိလၢတၢ်အိၣ်ဖှိၣ်သရၣ်မုၣ်တဂၤအံၤ အတၢ်စံးဆၢက့ၤအဃိသတးဒီး အဝဲက့ၤလီၤ. တၢ်ဆၢကတီၢ်လၢအပှဲၤဒီးတၢ်ကီတၢ်ခဲ, တၢ်ဆၢကတီၢ်လၢ အိၣ်ဒီးတၢ်ကွၢ်ဆၢၣ်မဲာ်လၢတၢ်သံတၢ်မူ အဆၢကတီၢ်အပူၤအံၤဒၣ်လဲာ်န့ၣ် တၢ်အိၣ်ဖှိၣ်သရၣ် ဒီးဟံၣ်ဖိဃီဖိ, တၢ်အိၣ်ဖှိၣ်သရၣ်အမၢဝဲအံၤန့ၣ် အဝဲသ့ၣ်ကဘၣ်ညိကွံာ်ကစၢ်ယ့ၣ်ၡူးခရံာ်, ကဘၣ်သမၢကစၢ်ယ့ၣ်ၡူးခရံာ်န့ၣ် အဝဲသ့ၣ် ပျံၤဝဲဒိၣ်န့ၢ်ဒံးကဘၣ်သံ, မ့ၢ်ဘၣ်သံန့ၣ်ကသံဝဲဒၣ်, စံးဝဲဒၣ်, ပတညိကွံာ်ပကစၢ်ယ့ၣ်ၡူးခရံာ်ဘၣ်, ပတသမၢအီၤဘၣ်ဒီး ပတမၤကမၣ်အီၤဘၣ်န့ၣ်လီၤ. အဝဲအံၤပာ်ဖျါထီၣ်ဝဲဒၣ် မ့ၢ်တၢ်စံၣ်စိၤတဲစိၤအမ့ၢ်အတီ လၢဝ့ၢ်မဲးထံလၣ် တၢ်အိၣ်ဖှိၣ်သရၣ်မါဒီးဟံၣ်ဖိဃီဖိသ့ၣ်တဖၣ် အတၢ်အိၣ်သူၣ်လီၤအသး လၢတၢ်စူၢ်တၢ်နာ်အပူၤအဂ့ၢ်န့ၣ်လီၤ. လံာ်ခံကရံၣ်သူးအဆၢဒိၣ် 13 အဆၢဖိ 5 တဲဝဲဒၣ်, သုဝဲသ့ၣ်အံၤ သုအိၣ်လၢတၢ်နာ်အပူၤ သုတအိၣ်ဘၣ်လဲၣ်န့ၣ် သံကွၢ်သံဒိးလီၤသုသးတက့ၢ်. တနံၤညါအံၤ ပစံးလၢ ပမ့ၢ်ပှၤလၢအနာ်ကစၢ်ယွၤလီၤ. ဘၣ်ဆၣ်သနာ်က့န့ၣ်ဒီး တနံၤညါအံၤ ပမ့ၢ်ပှၤလၢအအိၣ်လၢတၢ်နာ်အပူၤနီၢ်နီၢ်ကစီဒီဧါ, တအိၣ်ဘၣ်ဧါန့ၣ် ပဘၣ်ပသ့ၣ်ညါလီၤက့ၤပသးဒၣ်ဝဲ, ပဘၣ်သံကွၢ်သံဒိးလီၤက့ၤပသးလီၤ. တလိၣ်ပှၤဂၤသံကွၢ်ဘၣ်န့ၣ်လီၤ. တနံၤညါအံၤ ပစံးမးလၢထံကီၢ် တၢ်သူၣ်ထီၣ်ဘှီထီၣ်က့ၤထံကီၢ်အဆၢကတီၢ် ပကတဲဒ်န့ၣ်လီၤ. ဒီးလၢတၢ်သူၣ်ထီၣ်ဘှီထီၣ်က့ၤထံကီၢ်အဆၢကတီၢ်ဒ်သိးအံၤန့ၣ် ပှၤဂဲၤလိာ်တၢ်သ့ၣ်တဖၣ်န့ၣ် ပှၤဂဲၤလိာ်တၢ်သ့ၣ်တဖၣ် အိၣ်ခံဂၤလီၤ, ခံကပၤလီၤ. ဒီးပမ့ၢ်ကွၢ်န့ၣ် တၢ်အမိၢ်ပှၢ်န့ၣ် ဖျါတဒ်သိး, အဒိၣ်တခါဒီးဒိၣ်, အဆံးတခါဒီးဆံး, တၢ်ဂံၢ်ဘါသ့ၣ်တဖၣ်န့ၣ် မ့ၢ်တၢ်ကီဒိၣ်မးလီၤ. ယဲယအိၣ်ဒီးယဖိယလံၤတဆှဲန့ၣ် လၢလီၢ်တဘၣ်ကျဲတဘၣ်န့ၣ် 2 နံၣ်လံ, 2 နံၣ်မးလၢအပျံၤကွံာ်လံ, ဒီးတဘျီဘျီအိၣ်န့ၣ် တၢ်ကၢၣ်ထီၣ်ဖးဒိၣ်ညါ, အိၣ်တၢ်ကၢၣ်ထီၣ်ဖးဒိၣ်ညါ, ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် ဘၣ်အိၣ်လီၤ, ပဘၣ်အိၣ်လီၤ. ဒီးပမ့ၢ်ဆိကမိၣ်ကွၢ် ကဘၣ်အိၣ်ဒံးပှဲၤနံၣ်လဲၣ်လၢတၢ်လီၢ်တတီၤအံၤမး, အါလၢလၢတၢ်ကၢၣ်ထီၣ် တၢ်ဆၢကတီၢ် ကလဲၤဒံးဖးယံၤဖးထီဒံးခီဖျိလၢ တၢ်ဂဲၤလိာ် ပှၤဂဲၤလိာ်တၢ်သ့ၣ်တဖၣ်န့ၣ် အတၢ်အိၣ်ဖျါန့ၣ်တဒ်သိးဘၣ်. အဃိသတးဒီး လံာ်ခံကရံၣ်သူးအဆၢဒိၣ် 5 အဆၢဖိ 7 န့ၣ် တဲဝဲဒၣ်, အဂ့ၢ်ဒ်အံၤ, ပလဲၤတၢ်လၢတၢ်နာ် တမ့ၢ်ဘၣ်လၢထံၣ်တၢ်ဘၣ်. တနံၤညါအံၤ ပမ့ၢ်ပလဲၤတၢ် ပအိၣ်မူ ပမ့ၢ်ကွၢ်တၢ်လၢတၢ်လၢပထံၣ်အီၤသ့ၣ်တဖၣ်အဖီခိၣ်န့ၣ် တမ့ၢ်တၢ်အညီလၢပဂီၢ်ဘၣ်. မ့ၢ်တၢ်လီၤသးဟးဂီၤဒိၣ်မး, မ့ၢ်တၢ်ကီတၢ်ခဲဒိၣ်မးလၢပကဘၣ်တိဖျိမုၢ်နံၤမုၢ်သီသ့ၣ်တဖၣ်. ဘၣ်ဆၣ်သနာ်က့န့ၣ် နၤယၤပဝဲသ့ၣ်တဖၣ်န့ၣ် ပမ့ၢ်ပှၤသ့ၣ်တဖၣ်လၢ အလဲၤတၢ်လၢတၢ်နာ်လီၤ. မ့တမ့ၢ်လၢတၢ်နာ်န့ၣ် ပလဲၤတၢ်တသ့ဘၣ်န့ၣ်လီၤ. ပပာ်စီၤအၤဘြၤဟၣ် လဲၤတၢ်လၢတၢ်နာ်လီၤ. သရၣ်ဖးဒိၣ် George Muller အဝဲဟးဒီးထံၣ်ဝဲဒၣ် ပှၤဖိၣ်ဃဲဖိသ့ၣ်တဖၣ် ဖိသၣ်သ့ၣ်တဖၣ်န့ၣ် သးကညီၤဝဲဒၣ်, ဒီးအဝဲဒိးန့ၢ်ဘၣ်တၢ်ထံၣ်လၢ ကဘၣ်ပာ်ဖှိၣ်ဖိသၣ်သ့ၣ်တဖၣ်အံၤ လၢအမိၢ်တအိၣ်ပၢ်တအိၣ် ဒီးအဝဲကဒုးအိၣ်ထီၣ်ဖိၣ်ဃဲကၠိလီၤ. အမ့ၢ်တၢ်ထံၣ်ဖးဒိၣ်. ဘၣ်ဆၣ်သနာ်က့န့ၣ်ဒီးစံးဝဲဒၣ် လၢအဝဲကဒုးအိၣ်ထီၣ်ဖိၣ်ဃဲကၠိအဂီၢ်န့ၣ် ဖိၣ်ဃဲကၠိတဖျၢၣ်တဖျၢၣ်အတၢ်လၢာ်ဘူၣ်လၢာ်စ့ၤဒ်ဒီး ပတတဲအါလၢၤဘၣ်. အဝဲကဒုးအိၣ်ထီၣ်ဖိၣ်ဃဲကၠိအဂီၢ်န့ၣ် အစ့အိၣ်ဒၣ် 2 ဘးလီၤ. မ့မ့ၢ်လၢပတဲလၢစိၤခဲအံၤန့ၣ် 2 dollar လီၤ. ဒီးစိၤခဲအံၤ 1 dollar မ့ၢ်ကအိၣ်ဆံးအါလဲၣ်, 4000 ဧါ, 3500, ဒ်လဲၣ်ဒ်လဲၣ်ဂ့ၤန့ၣ် ပမ့ၢ်ဒွးလၢအကၢန့ၣ်န့ၣ် အစ့အိၣ်ဒၣ် 8000 လီၤ. 8000 လီၤ, 2 ဘးလီၤ. ကဒုးအိၣ်ထီၣ်ဒ်လဲၣ်. ဘၣ်ဆၣ်သနာ်က့န့ၣ်ဒီး စံးဝဲဒၣ် အဝဲပာ်လီၤအစ့ 2 ဘးလၢသ့ၣ်ဘၣ်ကခိၣ် ဒီးတီလီၤ. ဒီးကွၢ်ထီၣ်တၢ်ဆူကစၢ်ယွၤအအိၣ်, ဘါထုကဖၣ်တၢ်လၢကစၢ်ယွၤလီၤ. ကစၢ်ယွၤဧၢ ယအဲၣ်ဒိးသူၣ်ထီၣ်ဖိၣ်ဃဲကၠိလီၤ. ဖိသၣ်သ့ၣ်တဖၣ် လီၤသးကညီၤဒိၣ်မးလီၤ. အမိၢ်တအိၣ်ပၢ်တအိၣ်ဘၣ်. ယအဲၣ်ဒိးမၤသကိးတၢ်ဒီးကစၢ်ယွၤလၢ ကစၢ်ယွၤအလၤကပီၤကဖျါထီၣ်လီၤ. ဒုးမၤယၤတက့ၢ်. ယနာ်နၤလီၤ. သတးဒီး ပကတဲလၢအဖုၣ်န့ၣ် လၢခံကတၢၢ်န့ၣ် အဝဲစ့ 2 ဘးလၢအအိၣ်ဒီးအီၤအံၤန့ၣ် လၢတၢ်နာ်ကစၢ်ယွၤ မၤသကိးတၢ်ဒီးကစၢ်ယွၤ အဃိသတးဒီး ဖိၣ်ဃဲကၠိအိၣ်ထီၣ်ဝဲဒၣ်အဖျၢၣ် 200, အဖျၢၣ် 200. အဝဲအံၤမ့ၢ်တၢ်အုၣ်အသး တၢ်အမိၢ်လံမိၢ်ပှၢ် လၢပသရၣ်ဖးဒိၣ်တဂၤအံၤ အတၢ်လဲၤခီဖျိအပူၤန့ၣ်လီၤ. မ့ၢ်တၢ်ဂံၢ်တၢ်ဘါလၢပဂီၢ် တနံၤညါအံၤန့ၣ် မ့ၢ်တၢ်ဆၢကတီၢ်လၢအဃံးအစ့လီၤ. မ့ၢ်တၢ်ဆၢကတီၢ်လၢ ပဘၣ်လဲၤခီဖျိကလံၤမုၢ် လၢပီၣ်လဲၣ်အပူၤလီၤ. တနံၤညါအံၤ ပကဘၣ်လီၣ်ဖျါထီၣ် ပမ့ၢ်ပှၤလၢအနာ်ကစၢ်ယ့ၣ်ၡူးခရံာ်, ပှၤလၢကစၢ်ယ့ၣ်ၡူးခရံာ်နာ်န့ၢ်ပှၤသ့ ဖျိဖျိဖျါဖျါ ပကဘၣ်ဒုးနဲၣ်ဖျါထီၣ်အီၤ ဒ်လဲၣ်, ဒ်လဲၣ်. ကစၢ်ယ့ၣ်ၡူးခရံာ်သံကွၢ်, တဝီညါအံၤ ကစၢ်ယ့ၣ်ၡူးခရံာ်သံကွၢ်နၤဒီးယၤလီၤ. သုတၢ်နာ်အိၣ်ဖဲလဲၣ်, တဲဝဲဒၣ်. သုတၢ်နာ်အိၣ်ဖဲလဲၣ်. သတးဒီးလၢပကဒုးနဲၣ်ဖျါထီၣ် ပတၢ်နာ်လၢကစၢ်ယ့ၣ်ၡူးခရံာ် လၢပစံးဆၢက့ၤ ကစၢ်ယ့ၣ်ၡူးခရံာ်အတၢ်သံကွၢ်ပှၤလၢမုၢ်တဝီညါအံၤ ကသ့အဂီၢ်န့ၣ် အခီၣ်ထံးတဘီန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ သူၣ်ထီၣ်ပတၢ်အိၣ်မူ လၢတၢ်မ့ၢ်တၢ်တီအဖီခိၣ်လီၤ. နှုတ်ကပတ်တော်၌ အသက်တာကို တည်ဆောက်ဖို့ ပသူၣ်လီၤတၢ်မုၢ်တၢ်ဘိန့ၣ် ဟီၣ်ခိၣ်အချါကဘၣ်ဂ့ၤမး. ဟီၣ်ခိၣ်အချါမ့ၢ်တဂ့ၤန့ၣ် တၢ်မုၢ်တၢ်ဘိတဂ့ၤဘၣ်. ဒ်န့ၣ်အသိး ပမ့ၢ်ကွၢ်ဒ်သိးတန့အမုၢ်န့ၣ် တၢ်လၢတန့ထူၣ်အမုၢ်န့ၣ် အဂံၢ်ဒီးအထူၣ်န့ၣ် တုၤသီၣ်လီၤအသး. အဃိသတးဒီး တၢ်အလီၢ်အကျဲန့ၣ်ကဘၣ်ဘၣ်ဝဲဒၣ်. လံာ် 1 မိၤၡ့, လံာ် 1 ယိၤဟၣ်အဆၢဒိၣ် 1 အဆၢဖိ 1 န့ၣ်, တၢ်လၢအအိၣ်ဝဲလၢအခီၣ်ထံးလံၤလံၤ, လၢပနၢ်ဟူလံ, လၢပထံၣ်ဘၣ်, လၢပထံၣ်လၢပမဲာ်လံ, လၢပကွၢ်ထံအီၤ, လၢပဟံးအီၤလၢပစုဘၣ်ဃးဒီးတၢ်မူအကလုၢ်န့ၣ် ခီပညီန့ၣ် စီၤယိၤဟၣ်ပာ်ဖျါထီၣ်ဝဲဒၣ် တၢ်လၢအဘၣ်ထွဲဒီးကစၢ်ယွၤအကလုၢ်ကထါ, မ့ၢ်တၢ်လၢအိၣ်လၢအခီၣ်ထံးလံၤလံၤ, ဒီးဘၣ်ထွဲဒီးကစၢ်ယွၤ, လံာ်စီဆှံတဘ့ၣ်အံၤန့ၣ်, လံာ်စီဆှံတဘ့ၣ်အံၤန့ၣ်န့ၣ် အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ ပကနာ်အီၤ, ပကမူထွဲအီၤ, ပကမၤထွဲအီၤ, ဘၣ်မနုၤလဲၣ်န့ၣ် တဲဝဲဒၣ် အဝဲအိၣ်မူဃုာ်ဒီးကစၢ်ယ့ၣ်ၡူးခရံာ်, အိၣ်မူဃုာ်ဒီးကစၢ်ယ့ၣ်ၡူးခရံာ်ဘူးဘူးတံၢ်တံၢ်အဃိသတးဒီး တဲဝဲဒၣ် ပနၢ်ဟူတကးဘၣ်, ပထံၣ်လၢပမဲာ်, အဝဲထံၣ်ဘၣ်ဝဲလၢအမဲာ်, အဝဲကစၢ်ယ့ၣ်ၡူးခရံာ်အဂ့ၢ်န့ၣ် ပဖးဘၣ်ဒၣ်လၢလံာ်စီဆှံအပူၤလီၤ. အဝဲထံၣ်ဘၣ်ဝဲလၢအမဲာ် တဲဝဲဒၣ် ပကွၢ်ထံအီၤ, ပဟံးအီၤလၢပစု, ဘၣ်ထွဲဘူးဘူးတံၢ်တံၢ်ခဲလၢာ်ခဲဆ့, သ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်ခဲလၢာ်ခဲဆ့, အဃိသတးဒီး ဘၣ်ထွဲဒီးတၢ်မူအကလုၢ်ဝဲအံၤန့ၣ် အဝဲဟ့ၣ်ဂံၢ်ဟ့ၣ်ဘါပှၤလၢ ပကနာ်အီၤ, ပကစူၢ်အီၤ, ပကမူထွဲမၤထွဲအီၤ, မ့ၢ်တၢ်အနီၢ်ကီၢ်န့ၣ်လီၤ. ခံဘီတဘီ, တၢ်ဆၢတဲာ်လီၤပသးကျၢၤမုဆူ, တၢ်ဆၢတဲာ်လီၤပသးကျၢၤမုဆူလီၤ. ပှၤပနီၢ်သိလ့ၣ်မ့ၢ်ဂ့ၤ, ပနီၢ်ဆဲးကၢးမ့ၢ်ဂ့ၤန့ၣ်, ပကဘၣ်မ့ၢ်ပှၤလၢဆၢတဲာ်လီၤသး, ပမံသးခီဒီးခီ, ပတၢ်ဝဲညီဒီးခီ, မံသးတခီဘၣ်ဒီးတခီဘၣ်, မံသးထီၣ်ဒီးထီၣ်, ထီၣ်တဘျီဃီ, မံသးလီၤဒီးလီၤ, ပကဘၣ်မ့ၢ်ပှၤလၢအဆၢတဲာ်လီၤပသး, ဆုံးဖြတ်ချက် မှန်ကန်မှု, မ့တမ့ၢ်န့ၣ် ပကဟးဘျၢၣ်ဝဲ, မ့တမ့ၢ်ပှၤကဘျၢၣ်ပှၤ, မ့တမ့ၢ်ပကလီၤတဲာ်လၢတြီၢ်ပူၤ, မ့ၢ်တၢ်လၢအကါဒိၣ်လီၤ. တနံၤညါအံၤ ပဝဲနၤမ့ၢ်ဂ့ၤ ယၤမ့ၢ်ဂ့ၤ အါတက့ၢ်န့ၣ် လၢကစၢ်ယွၤ ပတၢ်ဘၣ်ထွဲဒီးကစၢ်ယွၤအပူၤန့ၣ် ပမ့ၢ်ပှၤတၢ်ဘၢၣ်စၢၤဖိ, လၢန့ၣ်တဘျီဘျီ လၢအံၤတဘျီဘျီ, လၢန့ၣ်တဘျီဘျီ လၢအံၤတဘျီဘျီ, ဒီးကဲထီၣ်တၢ်ကီတၢ်ခဲလၢပဂီၢ်န့ၣ်လီၤ. လံာ် 1 ၡမူၤအ့လးအဆၢဒိၣ် 17 အဆၢဖိ 39 န့ၣ် ဒီးစီၤဒၤဝံးစံးဘၣ်စီၤစီလူး, ယလဲၤတၢ်ဒီးတၢ်တဖၣ်အံၤ, တၢ်အံၤတဖၣ်တသ့ဘၣ်. အဂ့ၢ်ဒ်အံၤ, ယတမၤကွၢ်ဒံးဘၣ်အီၤဘၣ်. ဒီးစီၤဒၤဝံးဘ့ၣ်ကွံာ်အီၤလီၤ. စီၤဒၤဝံးကလဲၤဒုးတၢ်ဒီး စီၤကၤလံယၤ, စီၤပၤစီၤစီလူးဒုးသိထီၣ်အီၤ တၢ်ကူတၢ်သိးလၢတၢ်ဒုးတၢ်ယၤအကူအသိး, ယတသ့ၣ်ညါအဂ့ၢ်ဘၣ် တၢ်သ့ၣ်တဖၣ်အံၤန့ၣ်, ယတလဲၤခီဖျိဘၣ်ဒီးတၢ်ဘူးဒီးတၢ်ဒ်သိးအံၤ နီတဘျီဘၣ်. စီၤဒၤဝံးဆၢတဲာ်လီၤအသး, တၢ်လၢအလဲၤခီဖျိဘူးဝဲန့ၣ်မ့ၢ်ဒၣ်အနီၢ်ဘျုး ဒီးကစၢ်ယွၤလီၤ. တလိၣ်ဘၣ်တၢ်ဝဲန့ၣ်, ယကမၤဒၣ်လၢတၢ်လၢယမၤညီနုၢ်, ဆၢတဲာ်လီၤအသး, ဒီးမၤနၢၤတၢ်န့ၣ်လီၤ. သၢဘီတဘီ, တၢ်ဘၣ်ထွဲရ့လိာ်ဒီးယွၤ. ပဝဲပှၤခရံာ်ဖိသ့ၣ်တဖၣ် ပမ့ၢ်ပှၤဘၣ်ဆိၣ်ဂ့ၤလီၤ. ယကွၢ်က့ၤ မုၢ်မဆါတနံၤညါအံၤတၢ်မၤအသးအပူၤန့ၣ်, ပအိၣ်ဒီးကစၢ်လၢပကသန့ၤပသးလၢအီၤ, ပအိၣ်ဒီးကစၢ်ယွၤ လၢတၢ်ဘၣ်တ့ခဲလၢာ်ကစၢ်လီၤကွၢ်, ဟ့ၣ်ဂံၢ်ဟ့ၣ်ဘါပှၤလီၤ, ကဟုကယာ်ပှၤလီၤ, သိၣ်လိပှၤလၢတနံၤညါအံၤ ပကခီဖျိမုၢ်နံၤမုၢ်သီသ့ၣ်တဖၣ်, မ့မ့ၢ်တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်န့ၣ် အဝဲသ့ၣ် ကကိးထီၣ်ကဃ့ထီၣ်မတၤလဲၣ်, ကသန့ၤအသးလၢမတၤလဲၣ်, ကလီၤဘှံးလီၤတီၤဒိၣ်မး, တၢ်မုၢ်လၢ်တအိၣ်ဘၣ်, တၢ်မုၢ်လၢ် အဝဲသ့ၣ် အတၢ်ဘူၣ်တၢ်ဘါန့ၣ် ဟ့ၣ်တၢ်မုၢ်လၢ်တသ့ဘၣ်. မ့မ့ၢ်ပဝဲပကစၢ်ယွၤလၢပဘါအီၤန့ၣ် ဟ့ၣ်ပှၤတၢ်မုၢ်လၢ်သ့, မ့ၢ်တၢ်ဆိၣ်ဂ့ၤလၢပဂီၢ်န့ၣ်လီၤ. အဃိသတးဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ ဘၣ်ထွဲရ့လိာ်ဒီးကစၢ်ယွၤ ထီဘိတထံၣ်ဃီဒီးတၢ်ဆၢဘၣ်လီၤတဲာ်တူာ်ဝဲဘၣ်. အဝဲန့ၣ်ကမ့ၢ်တၢ်ဆိၣ်ဂ့ၤလၢပဂီၢ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 5 ခါန့ၣ်, အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး သုမၤတၢ်တသ့ဘၣ်နီတမံၤဘၣ်. ပမၤတသ့တၢ်နီတမံၤဘၣ် မ့ၢ် ထါသးဝံၣ် 313 တဒ့န့ၣ်စံးဒၣ်, ပမၤတသ့ယ့ၣ်ၡူးဧၢ, နမ့ၢ်တအိၣ်ပှိၤပှၤ, ပမဲာ်တထံၣ်သနာ်က့, နအိၣ်ဘူးနဲသပှၢ်, နမ့ၢ်တအိၣ်ဘၣ်ဟီၣ်ခိၣ်ကကဲတၢ်လီၤသယုၢ်, ပမ့ၢ်တရ့ဒီးနၤဒီး, ပအိၣ်ပဝဲတမုာ်ဘၣ်. ပမ့ၢ်တရ့ဒီးကစၢ်ယွၤန့ၣ် ဒီပုၢ်ဝဲၢ်သ့ၣ်ဧၢ, တမုာ်ဘၣ်. တၢ်မနုၤမးတမုာ်ဘၣ်န့ၣ်လီၤ. လၢခံကတၢၢ်န့ၣ်, တနံၤညါအံၤ ပအိၣ်ဒီး ပဒီးကဘီတဘ့ၣ်ဃီဒီး ကစၢ်ယ့ၣ်ၡူးခရံာ်န့ၣ်လီၤ. အဝဲအိၣ်ဒီးပှၤလီၤ. ကစၢ်ယ့ၣ်ၡူးခရံာ်မ့ၢ်ပီၣ်လဲၣ်ကစၢ်, မ့ၢ်လပီကစၢ်, မ့ၢ်ကလံၤမုၢ်ကစၢ်လီၤ. မ့ၢ်တၢ်ဆၢကတီၢ်လၢ ကလံၤမုၢ်အူတၢ်ဒိတၢ်, လပီဟူးဝးဆဲးဆိးဒိၣ်မးလီၤ. အပျဲၢ်အဘီၣ်သ့ၣ်တဖၣ် ပျံၤတၢ်ဒိၣ်မးလီၤ. ကိးပၢၢ်ထီၣ်အကစၢ်လီၤ. ပကသံ, ပကသံ, ပျံၤတၢ်ဒိၣ်မးလီၤ. တနံၤညါအံၤ ကစၢ်ယ့ၣ်ၡူးခရံာ်သံကွၢ်စ့ၢ်ကီး နၤဒီးယၤလီၤ. သုတၢ်နာ်အိၣ်ဖဲလဲၣ်. သတးဒီး လၢပကစံးဆၢက့ၤကစၢ်ယ့ၣ်ၡူးခရံာ်အတၢ်သံကွၢ်အဂီၢ်န့ၣ်, တၢတဘီန့ၣ်, ကသ့ဝဲအဂီၢ်န့ၣ် တၢတဘီန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်သူၣ်လီၤပသးလၢယွၤအတၢ်မ့ၢ်တၢ်တီအဖီခိၣ်ကျၢၤကျၢၤ. ခံဘီတဘီန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ဆၢတဲာ်လီၤပသး ကျၢၤမုဆူလၢကစၢ်ယွၤအပူၤ. သၢဘီတဘီန့ၣ် ပကဘၣ်မ့ၢ်ပှၤလၢရ့လိာ်ဘၣ်ထွဲဒီးကစၢ်ယွၤ တၢ်ဆၢတဘၣ်လီၤတဲာ်တူာ်ဘၣ်န့ၣ်လီၤ. လံာ်လူၤကၣ်အဆၢဒိၣ် 7 အဆၢဖိ 23, ဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် ဘၣ်ဆိၣ်ဂ့ၤဝဲလီၤ. မ်ကစၢ်ယွၤဆိၣ်ဂ့ၤက့ၤ ပှၤစီဆှံကိးဂၤဒဲး ခီဖျိအကလုၢ်ကထါတက့ၢ်. ကစၢ်ယ့ၣ်ၡူးခရံာ်သံကွၢ်ပှၤ, သုတၢ်နာ်အိၣ်ဖဲလဲၣ်.